ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါအံၤပထံၣ်လိာ်ကဒီးသးလၢတၢ်ကစီၣ်ကဒီးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်မဟါကၢၤလၢယပာ်ဖျါထီၣ်ဝဲဒၣ်ဘၣ်ဃးဝဲဒၣ်ဒီး အဝဲဒၣ်သုးမီၤစိရိၤပှၤ 14 ဂၤန့ၣ် တမ့ၢ်လၢအဟဲပာ်လီၤတၢ်စုကဝဲၤဘၣ်နီၤ. အဲၣ်ဒိးတဲပၠးအံၤဒီပုၢ်ဒီဝဲၢ်တကဲး ဘၣ်မနုၤအဃိလဲၣ်န့ၣ် ပသ့ၣ်ညါက့ၤလၢလီၢ်ခံတမုၢ်တကိးတဲပၠးမ့ၢ်ဂ့ၤဒီး တၢ်ကစီၣ်ကွဲးလၢလိာ်သန့တဖၣ်ဟးထီၣ်ဝဲအဖီခိၣ်န့ၣ် ပသ့ၣ်ညါက့ၤလၢသုးမီၤစိရိၤသ့ၣ်တဖၣ်န့ၣ် ဘၣ်တၢ်ဖီၣ်လိၤလိၤလီၤမ့ၢ်နီၤ. ခီပညီလၢ အဝဲသ့ၣ်န့ၣ် ပှၤလဲၤစံယိၤ ပှၤတဲနၢ်ပၢၢ်အဝဲသ့ၣ်တဘျုးတဘျီညါ လၢကၢ်ဒီး KTLA ပှၤမ့ၢ်ဂ့ၤ KNDO မ့ၢ် KNLA မ့ၢ်ဂ့ၤ တဲသကိးဒီးအဝဲသ့ၣ် အဝဲသ့ၣ်လံၣ်ဝဲဒၣ်လၢကဟဲက့ၤပာ်ဖှိၣ်မၤသကိးတၢ်အဘျီဘျီလီၤ လၢခံဒီးပှၤတြီၤချုးဒီးပှၤဖီၣ်ချုးဝဲဒ်န့ၣ်မ့ၢ်နီၤ. အဲၣ်ဒိးတဲပၠးဒီပုၢ်ဒီဝဲၢ် နီၢ်နီၢ်န့ၣ် တအဲၣ်ဒိးပာ်လီၤတၢ်စုကဝဲၤ ခီဖျိလၢအလီၢ်အကျဲဒၣ်ဝဲဒီးပှၤသုးဝဲဘၣ်မၤဘၣ်လၢၤ ပတဲထဲန့ၣ်သုနၢ်ပၢၢ်သ့လီၤမ့ၢ်နီၤ. အဃိတၢ်န့ၣ် လဲၤတုၤဖဲလဲၣ်က့ၤတုၤဖဲလဲၣ်ဒီး ပတတဲလၢအဂ့ၢ်လၢၤဘၣ်. အဃိသတးဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်တဟါညါ တၢ်ဂ့ၢ်အီၤဒ်န့ၣ် အိၣ်ဝဲသၢပတီၢ်မ့ၢ်နီၤ. တၢ်ဂ့ၢ်တၢတပတီၢ်န့ၣ် မ့ၢ်ဝဲဒၣ်ဘၣ်ဃးဝဲဒၣ်ဒီး ဖၣ်ပူၣ်ဒီးကမၤမိၢ်ကျဲအဘၢၣ်စၢၤန့ၣ် ခီဖျိလၢဟီၣ်လာ်မ့ၣ်ပိၢ်သ့ၣ်တဖၣ်န့ၣ် အဝဲအိၣ်တၢ်ဒိးလီၤဃာ်ဝဲဒၣ်အိၣ်ဒံးအဃိန့ၣ် KNU KNLA သုးက့ယဲၢ်တကပၤ တြီဝဲဒၣ်လၢကမျၢၢ်သ့ၣ်တဖၣ်သုတလ့ၣ်လိၤတဂ့ၤ ခီဖျိလၢတၢ်ကဲထီၣ်သးလၢတၢ်ဘၣ်ဒိဘၣ်ထံး ဒီးတၢ်သံတၢ်ပှၢ်အိၣ်ထီၣ်ဝဲအဃိလၢကမျၢၢ်အဖီခိၣ်န့ၣ်လီၤ. တၢ်ဂ့ၢ်တခါန့ၣ် ဟဲကဲသးဒ်လဲၣ် လဲၤသးဒ်လဲၣ် ဘၣ်မနုၤဃိလၢတၢ်တြီဝဲဒၣ်လဲၣ်န့ၣ် ပကတဲပၠးဒီပုၢ်ဒီဝဲၢ်ခဲလၢာ်. ဒီးတၢ်ကစီၣ်ခံဂၤတခါန့ၣ် ဒ်ပသ့ၣ်ညါအသိးလီၤ. ပသ့ၣ်ညါလၢကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဖၣ်အၣ်ကီၢ်ဆၣ် လၢအမ့ၢ်ဝဲ KNLA သုးရ့ၣ် 1 တၢ်ပၢဟီၣ်ကဝီၤ ဖဲပသ့ၣ်ညါဝဲလၢသုးမီၤစိရိၤစုဒုၣ်စုတီၤဖီလာ် BGF 1014 ဗိုလ်မှူး ချစ်တော် ခိၣ်ရိၣ်မဲဝဲအသုးဒ့ခိၣ်သုးဒ့ခံ လၢအမ့ၢ်ဝဲသုးဒ့ခိၣ်ဘိတ့ဝ့ လၢသုးက့တၢတပၤ ဆီလီၤဝဲဒၣ်သုးကလၢၤဖဲချၢၣ်ဃဲၤသုးကလၢၤန့ၣ် ကမျၢၢ်သ့ၣ်တဖၣ်အဲၣ်ဒိးဝဲဒၣ်လၢ အဝဲသုးကလၢၤဝဲန့ၣ် ကဘၣ်ဟးထီၣ်က့ၤဝဲဒၣ် ဒီးတကပၤတခီန့ၣ် ပသ့ၣ်ညါဝဲလၢ ချၢၣ်ဃဲၤသုးကလၢၤအံၤ အိၣ်ဝဲဒီးသုးမီၤစိရိၤဒီး မိၢ်တ့ဝ့အဖိခွါစ့ၢ်ကီး, ဒီးသုးခိၣ်တ့ဝ့လၢသုးက့တၢဃုာ်ဂ့ၤဝဲန့ၣ် အိၣ်ဆီလီၤအတၢ်လီၢ်အါတီၤအိၣ်စ့ၢ်ကီးတဘျီတခီၣ်လၢ အဝဲသုးကလၢၤဖဲချၢၣ်ဃဲၤ တဘျီတခီၣ်အိၣ်ဝဲလၢလီၢ်ပူၤ တဘျီတခီၣ်အိၣ်ဝဲဒၣ်လၢ ပသ့ၣ်ညါဝဲဒၣ်လၢ အဝဲဒၣ် ကီးလူ အဝဲက့ၤအိၣ်ဝဲလၢန့ၣ် ဒီးအဝဲအိၣ်ဝဲတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်ထီဘိန့ၣ်လီၤ. အဃိသတးတၢ်ဂ့ၢ်တခါ ဒီးတၢ်ကစီၣ်သၢခါတခါန့ၣ် ဖၣ်ပူၣ်သုးမီၤစိရိၤ ဗျူဟာကုန်း ဒုးယၤဝဲၤလီၢ်န့ၣ် သုးမီၤစိရိၤလၢအိၣ်တ့ၢ်သ့ၣ်တဖၣ်န့ၣ် အတီၣ်ဃာ်ဝဲဒၣ်ပၢၤဃာ်ဝဲမ့ၢ်န့ၢ် တုၤလၢအစ့ၢ်ကီးလဲၤထီၣ်လူၤဝဲမ့ၢ်န့ၢ် အသ့ၣ်တီၣ်ဝဲတုၤမ့ၢ်န့ၢ် တုၤလၢတၢ်မၤနၢၤတစုန့ၣ် သုးမီၤစိရိၤစံးဝဲဒၣ်လၢ ကဟ့ၣ်အဝဲသ့ၣ်ခိၣ်ဖးလီၤဆီ ပှၤလၢအဝဲတြီဆၢဝဲ အဝဲကဟုကယာ်ဝဲဒၣ် ဖၣ်ပူၣ် အဝဲဒုးယၤသုးကလၢၤတဖျၢၣ်န့ၣ် မ့ၢ်န့ၢ်န့ၣ်မ့ၢ်နီၤ မီၤစိရိၤအပှၤတဖၣ်န့ၣ် အဝဲအခိၣ်အနၢ်တဲန့ၢ်အဝဲသ့ၣ်လၢကဟ့ၣ်အဝဲသ့ၣ်ခိၣ်ဖးလၢကြၢးဝဲဘၣ်ဝဲဒီးအဝဲသ့ၣ်တၢ်ဂ့ၢ်တခါန့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်သၢခါအံၤန့ၣ်လီၤ. ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢတပတီၢ်န့ၣ် မ့ၢ်ဝဲဒၣ်ဒ်မ့ၢ်နီၤ ခီဖျိဟီၣ်လာ်မ့ၣ်ပိၢ်အဃိ ဘၣ်ဃးဒီးဖၣ်ပူၣ်ဒီးကမၤမိၢ် အဘၢၣ်စၢၤ သိလ့ၣ်အကျဲမုၢ်ခိၣ်န့ၣ် KNU KNLA တြီဝဲလၢကမျၢၢ်သ့ၣ်တဖၣ်သုတလ့ၣ်လိၤတဂ့ၤန့ၣ် တၢ်ကစီၣ်အံၤဘၣ်တၢ်ကွဲးလီၤဝဲဒၣ်ဖဲလါ November 29 သီ 2024 အနံၤန့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU အဝဲဒၣ်ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်မုၢ်တြီၢ်ကီၢ်ရ့ၣ် KNU မုၢ်တြီၢ်ကီၢ်ရ့ၣ်လၢပသ့ၣ်ညါဝဲဒၣ်လၢ ဘူၣ်သိၣ်ဒွဲၣ်လိအကီၢ်ဆၣ်ဖဲန့ၣ်မ့ၢ်နီၤ ကီၢ်ဆၣ်ဝဲအံၤအဘၢၣ်စၢၤန့ၣ် လၢဖၣ်ပူၣ်ဟီၣ်ကဝီၤဝဲအံၤန့ၣ် တၢ်သ့ၣ်ညါဝဲလၢ ကမျၢၢ်သူဝဲဒၣ်ကျဲလၢအမ့ၢ်ဝဲဒၣ်ကမၤမိၢ်ဒီးဖၣ်ပူၣ်အဘၢၣ်စၢၤ သိလ့ၣ်အကျဲမုၢ်ကတၢၢ်တၢၢ်န့ၣ် ဘၣ်ဃးဒီးဟီၣ်လာ်မ့ၣ်ပိၢ်တၢ်ဂ့ၢ်အဃိ အဝဲတၢ်ဂ့ၢ် ဟီၣ်လာ်မ့ၣ်ပိၢ်တၢ်ဂ့ၢ်အဃိ ပှၤထံဖိကီၢ်ဖိကမျၢၢ်လၢအအိၣ်ဆိးဖဲဟီၣ်ကဝီၤဖဲန့ၣ်တဖၣ် တၢ်ဟးထီၣ်ဟးလီၤ တၢ်လ့ၣ်လိၤက့ၤထီၣ်အဖီခိၣ် ဘၣ်တၢ်တြီဝဲန့ၣ်လီၤ. တၢ်ဟ့ၣ်ဝဲအခွဲး တၢ်တဟ့ၣ်ဝဲအခွဲး တၢ်ဟ့ၣ်ဝဲအခွဲးဘၣ်ဆၣ်သနာ်က့ တၢ်တြီဃာ်ဝဲဒၣ်န့ၣ်လီၤ. လၢတၢ်တဘၣ်လ့ၣ်လိၤလၢၤဘၣ် လၢၤဘၣ် ဒီးတၢ်တြီဘၣ်ဝဲဒၣ်ခဲအံၤ တၢ်တဘၣ်လ့ၣ်လိၤလၢၤဘၣ်န့ၣ် KNU KNLA သုးက့ယဲၢ် ပှၤကတိၤတၢ်ပၢလၢပသ့ၣ်ညါသုးခိၣ်စီၤကျၢၤဒိၣ်တပၤစံးဝဲဒၣ်န့ၣ်လီၤ. ခီဖျိသုးမီၤစိရိၤတဖၣ်တၢ်ဆှၢထီၣ်ဝဲ တၢ်အီၣ်တၢ်အီသ့ၣ်တဖၣ်သူဝဲဒၣ်ကျဲသ့ၣ်တဖၣ်အံၤ ဒီးဘၣ်တၢ်တြီ ဒီးဘၣ်တၢ်ခီၣ်ဆၢဝဲသ့ၣ် တၢ်ခီၣ်ဆၢဝဲသ့ၣ် အိၣ်တ့ၢ်ဝဲအဃိ လၢအပူၤကွံာ် KNLA တကပၤခီၣ်ဆၢဝဲသ့ၣ် ဆၢကတီၢ်ဖဲ 2020 နံၣ် ခီပညီ sorry 2022 နံၣ် အနံၣ်လၢာ်ကတၢၢ်ဆၢကတီၢ်န့ၣ် ကျဲမုၢ်အဖီခိၣ်အံၤ ဘၣ်တၢ်တြီတၢ်ပံးဝဲဒၣ်န့ၣ်လီၤ. ဆၢကတီၢ်ခဲအံၤဒၣ်လဲာ် ဟီၣ်ကဝီၤကမျၢၢ်တဖၣ်လ့ၣ်လိၤအဖီခိၣ် တၢ်ဘၣ်ဒိဘၣ်ထံးဒီး မ့ၣ်ပိၢ်အိၣ်ဝဲဒၣ်အိၣ်တုၤလၢခဲခဲအံၤန့ၣ်လီၤ. တၢ်ဂ့ၢ်အံၤအဖီခိၣ်အဃိ ဘၣ်ဃးဒီးကမၤမိၢ်တုၤလၢဖၣ်ပူၣ်ကျဲမုၢ်အဖီခိၣ် တၢ်ဟ့ၣ်တၢ်တဟ့ၣ်ဝဲ လၢဆၢကတီၢ်ခဲအံၤ KNLA KNDO PDF သုးပာ်ဖှိၣ်တဖၣ် တဟ့ၣ်ဝဲအကျဲ ဒီးကမျၢၢ်အခွဲးလၢကဘၣ်လ့ၣ်လိၤနီတဘျီဒံးဘၣ်, တဘၣ်လ့ၣ်လိၤနီတစဲးလၢၤဘၣ်န့ၣ်လီၤ. ဆၢကတီၢ်ခဲအံၤ KNLA KNDO ဒီး PDF သုးပာ်ဖှိၣ်တဖၣ် ကျဲဝဲအံၤ လ့ၤတက့ၤ တၢ်တဟ့ၣ်အခွဲးလၢ ကမျၢၢ်တဖၣ်ကဘၣ်လ့ၣ်လိၤလၢၤဘၣ်. ဘၣ်ဆၣ်လၢကမျၢၢ်တဖၣ်န့ၣ် တၢ်လ့ၣ်လိၤက့ၤထီၣ်အဖီခိၣ်အဂီၢ် ဘၣ်တၢ်အိးထီၣ်န့ၢ်အဝဲသ့ၣ်ကျဲန့ၣ် လီၤလီၤဆီဆီန့ၣ် အိၣ်ဝဲလီၤ. လၢတၢ်ဟ့ၣ်ဝဲဒၣ်အဝဲသ့ၣ်ခွဲးကျဲန့ၣ် အိၣ်ဝဲဒၣ်န့ၣ်လီၤ တဲဝဲဒၣ်. ဒီးအိၣ်ဝဲလီၤ. ဒီးတကပၤတခီန့ၣ် ဟီၣ်ကဝီၤကျဲမုၢ်ဖီခိၣ်လၢ ကမၤမိၢ်ဒီးဖၣ်ပူၣ်ဘၢၣ်စၢၤတၢ်လီၢ်သ့ၣ်တဖၣ်န့ၣ် KNLA တကပၤ ဒီးသုးပာ်ဖှိၣ်တကပၤမ့ၢ်ဒိးလီၤမ့ၢ်ပိၢ်န့ၣ် ထီဘိန့ၣ် အသ့ၣ်တဲနၢ်ပၢၢ်ဝဲကမျၢၢ် ဒီးတဲပလီၢ်ဝဲကမျၢၢ် အခီပညီဟီၣ်ကဝီၤဝဲန့ၣ်တကြၢးလဲၤဘၣ် တုၤဖဲန့ၣ်တုၤဖဲန့ၣ် တၢ်လီၢ်ဝဲန့ၣ်တကြၢးလဲၤဘၣ်န့ၣ်လီၤ. ထီဘိန့ၣ် ပှၤဟ့ၣ်ပလီၢ်ကမျၢၢ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ ဟီၣ်ကဝီၤဝဲန့ၣ် ကမျၢၢ်တနီၤနီၤ တၢ်သးလီၤပလိာ်ဒီးပှၤတၢ်ပၢၢ်ဆၢဖိတအိၣ်ဘၣ် တဒိကနၣ်တၢ်ဘၣ်. ဒီးဟံၣ်ဖိဃီဖိလၢကမျၢၢ်တနီၤန့ၣ် အိၣ်ဝဲဒၣ်လၢသုးမီၤစိရိၤအပှၢ် ခီပညီ BGF ဟံၣ်ဖိဃီဖိဒီးအိၣ် ဒ်န့ၣ်အိၣ်စ့ၢ်ကီးလၢ အိၣ်ဃိ တအဲၣ်ဒိးကနၣ်တၢ်ကလုၢ်ဘၣ်ဒီး လဲၤဝဲဒ်ဘၣ်သးလဲၤဝဲအသိးဒီး တၢ်လၢတကြၢးကဲထီၣ်ဘၣ်သ့ၣ်တဖၣ်န့ၣ် ကဲထီၣ်ဒီးအဝဲသ့ၣ်အိၣ်ဝဲဒၣ်ဘၣ်သဂၢၢ်ဝဲဒၣ်အိၣ်ဝဲဒၣ်န့ၣ်မ့ၢ်လီၤ. လၢတၢ်ပာ်ဖျါအပူၤန့ၣ် စံးဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးဖဲအပူၤကွံာ်တၢ်ကဲထီၣ်သးဒီးအဝဲသ့ၣ်တၢ်ဂ့ၢ်န့ၣ် ဘၣ်တၢ်ဘိးဘၣ်ရၤလီၤစ့ၢ်ကီးလၢ KNLA သုးက့နီၣ်ဂံၢ် 5 တပၤတၢ်ကစီၣ်လၢလါ November 27 သီ 2023 အနံၣ်စ့ၢ်ကီးန့ၣ်လီၤ. 2024 အနံၣ်န့ၣ်လီၤ. ဆၢကတီၢ်ခဲအံၤဒၣ်လဲာ် ဖၣ်ပူၣ်ကမၤမိၢ်ကျဲမုၢ်ကတၢၢ်တၢၢ်န့ၣ် သုးမီၤစိရိၤ BGF သုးပာ်ဖှိၣ်မ့ၢ်ဂ့ၤ, လၢ KNLA ဒီး KNDO ဒီး PDF သုးပာ်ဖှိၣ်တကပၤမ့ၢ်ဂ့ၤ ဟူးဂဲၤဝဲလၢဒုးယၤ တၢ်ဟူးတၢ်ဂဲၤတပၤအိၣ်ဝဲဒၣ်န့ၣ်လီၤ. ဆၢကတီၢ်ခဲအံၤ ကျဲဝဲန့ၣ် မ့ၢ်ဝဲဒၣ်ဒုးယၤတၢ်ဟူးတၢ်ဂဲၤဟီၣ်ကဝီၤကျဲအဃိ ကမျၢၢ်လၢအဟးထီၣ်ဟးလီၤတဖၣ်န့ၣ် ဘၣ်ဝဲဒီးမ့ၣ်ပိၢ် တၢ်သံတၢ်ဘၣ်ဒိအိၣ်ဝဲလီၤ. ဒီးဟီၣ်ကဝီၤပှၤဘၣ်မူဘၣ်ဒါတဖၣ်စ့ၢ်ကီးစံးဝဲဒၣ် တၢ်ဘၣ်ဒိဘၣ်ထံး တၢ်ဘၣ်ဒိဘၣ်ထံးဒီးဟီၣ်လာ်မ့ၣ်ပိၢ်န့ၣ် အိၣ်ဝဲကိးလါဒဲးလီၤ, လါကိးဘ့ၣ်ဒဲးလီၤ. တဘၣ်ဘၣ်န့ၣ်တအိၣ်ဘၣ်. အစှၤကတၢၢ်န့ၣ် လါတဘ့ၣ်န့ၣ် တဘျီခံဘျီ ဘၣ်ဒီးမ့ၣ်ပိၢ်န့ၣ်အိၣ်ဝဲလီၤ. မ့ၢ်တယီၢ်ဝဲမ့ၣ်ပိၢ် ထွဲဝဲမ့ၣ်ပိၢ်န့ၣ်အိၣ်ဝဲလီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဘျီတခီၣ်ဒီး KNLA တပၤန့ၣ် နၢ်ပၢၢ်အဝဲသ့ၣ်ဒီး အိးထီၣ်န့ၢ်အဝဲသ့ၣ်ကျဲန့ၣ်အိၣ်လီၤ. တၢ်အိးထီၣ်န့ၢ်အဝဲသ့ၣ်ကျဲမုၢ်နံၤမုၢ်သီအခါန့ၣ် ဒ်တၢ်ပာ်ပနီၣ်န့ၢ်အဝဲသ့ၣ်တၢ်ဆၢကတီၢ်မ့ၢ်လဲၤဝဲဒီးက့ၤဝဲဒၣ်န့ၣ် သိလ့ၣ်မ့ၢ်ဂ့ၤ ကါမ့ၢ်ဂ့ၤ ကမျၢၢ်မ့ၢ်ဟးထီၣ်န့ၣ် တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်သနာ်က့ မုၢ်နံၤမုၢ်သီလၢပှၤမ့ၢ်ပဲာ်ဝဲပှၤတဲလဲၤတဂ့ၤန့ၣ် ပှၤလၢအလဲၤသ့ၣ်တဖၣ်ဒီး လ့ၣ်လိၤဝဲသ့ၣ်တဖၣ်န့ၣ် တၢ်ကဲထီၣ်သးဒီးအဝဲသ့ၣ်န့ၣ်လီၤ. အဝဲန့ၣ်သုနၢ်ပၢၢ်ရှဲလီၤမ့ၢ်နီၤ. ဒီးတကပၤတခီန့ၣ် တဲဝဲဒၣ်မ့ၢ်နီၤ ဖဲလၢပှၤတြီဆၢကတီၢ်န့ၣ် အဝဲသ့ၣ်လဲၤဝဲအဃိဒီးတၢ်ကဲထီၣ်သးလီၤ. ဖဲပှၤအိး ပှၤတဲလၢပှၤပ့ၤနာ်က့ လၢတၢ်နၢ်ပၢၢ်ဖဲပှၤအိးန့ၢ်အဝဲသ့ၣ်န့ၣ် လဲၤဒီးက့ၤဆၢကတီၢ်န့ၣ် တၢ်ပာ်ပနီၣ်အခါန့ၣ် မ့ၢ်လဲၤဝဲဒ်ပှၤနဲၣ်လီၤ အဝဲဟ့ၣ်တၢ်ဆၢကတီၢ်အသိးန့ၣ် တၢ်ကဲထီၣ်သးဒီးအဝဲသ့ၣ်တအိၣ်ဘၣ်. ဘၣ်ဆၣ်သနာ်က့ တဲဝဲဒၣ်နီၤ ဆၢကတီၢ်ဖဲလါ November 24 သီ 2024 န့ၣ် ပှၤအိၣ်လၢမီၣ်လမၠဲၣ်ဟံၣ်ဖိဃီဖိတဒူၣ်နီၤ အဝဲသ့ၣ်သၢဂၤ ပိာ်လိာ်အခံ ဟဲဒိးဝဲဒီး ဆိုင်ကယ် ဒီးအတၢ်တီၤန့ၣ် ကလဲၤဝဲဒၣ်ဆူဖၣ်ပူၣ်အဝ့ၢ်, ဒီးဖဲအဝဲဟဲတုၤဝဲဒၣ်ဖဲဖၣ်ပူၣ်ဒီးကမၤမိၢ်ဘၢၣ်စၢၤ လဲၤနီၣ်ဝဲ ဆိုင်ကယ် အခါန့ၣ် အ ဆိုင်ကယ် ယီၢ်ဘၣ်ဝဲဒၣ်မ့ၣ်ပိၢ်အဃိဒီး ဘၣ်ဒိဝဲဒၣ်သၢဂၤလၢာ်စ့ၢ်ကီးန့ၣ်လီၤ. အခီပညီ ပှၤလၢတၢ်လီၢ်အဂၤဒီး ဟဲနုာ်လီၤလၢဟီၣ်ကဝီၤဝဲန့ၣ်နီၤ ဘၣ်လၢပှၤပ့ၤအခါဒီး လဲၤတၢ်ကစၢ် တကနၣ်ပၢၢ်တၢ်ဘၣ် လဲၤတၢ်ကျိၤကျါဒီးဘျးဝဲန့ၣ်မ့ၢ်နီၤ. အဝဲတၢ်ဂ့ၢ်တခါအံၤန့ၣ် ပကတဲလၢဟီၣ်ကဝီၤဒုးယၤတၢ်လီၢ်တၢ်ကျဲဒုး ကျဲဒုးပှၤတအိးန့ၢ်ကမျၢၢ်ဘၣ် တမ့ၢ်ဘၣ်အိးထီၣ်, သနာ်က့ဒုး တၢ်လဲၤတၢ်က့ၤဒုးကစံး အဝဲပကတဲလဲၣ် ကကတံၤကတၢ်တကအိၣ်လီၤမ့ၢ်နီၤ ခီဖျိလၢ တၢ်ဒုးတၢ်ယၤတၢ်ဟူးတၢ်ဂဲၤဒုးယၤဖီခိၣ်အဃိန့ၣ် မ့ၣ်ပိၢ်ဒုးနၤဒိးယၤဒိးလီၤနီၤ တၢ်နၤတြီယၤတြီသးလီၤဒီး အဃိတၢ်လၢအံၤတပၤန့ၣ် မ့ၢ်ဒိးန့ၣ် တဲနၢ်ပၢၢ်အဝဲသ့ၣ်ခဲလၢာ်လီၤ. ဒီးနမ့ၢ်တဲနၢ်ပၢၢ်ဒ်န့ၣ်ခဲလၢာ်န့ၣ် ပမ့ၢ်တဲန့ၣ် ပှၤ တၢ်လၢဒုးယၤဟူးဂဲၤန့ၣ် ကမျၢၢ်န့ၣ်မးတကြၢးဘၣ်သ့ၣ်ညါဘၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် လဲၤတဲယၤလီၤဒ်န့ၣ် ကမျၢၢ်တနီၤနီၤနၢ်ဟူဒီး အဝဲလဲၤတဲပၠးဒုၣ်ဒါဒီးအိၣ်စ့ၢ်ကီးလီၤ. လၢကျဲဝဲန့ၣ် ပှၤဒိးမ့ၣ်ပိၢ်ယဲန့ၣ်ကဘၣ် ဘၣ်ဆၣ်သနာ်က့လၢတၢ်နၢ်ပၢၢ်ဘၣ်ကမျၢၢ်အဖီခိၣ်ဒီး ပှၤဒုးသ့ၣ်ညါကမျၢၢ်သ့ၣ်တဖၣ်သုတကဲထီၣ်တၢ်တံာ်တာ်တၢ်တြီတဂ့ၤ. တနီၤနီၤဒီး နသ့ၣ်ညါထံလံ နတကနၣ်ဘၣ်ဒီးနလဲၤဒီးကဲထီၣ်သးတအိၣ်လီၤ. တနီၤနီၤဒီးကမျၢၢ်တကပၤနာ်က့ တၢ်ဂ့ၢ်ကီအိၣ်ဒီးအဝဲသ့ၣ်စ့ၢ်ကီးအိၣ်စ့ၢ်ကီးလီၤ. ဟီၣ်ခိၣ်ချၢအံၤမ့ၢ်နီၤ တၢ်လၢတၢ်လီၤတူာ်လီၤကာ်ဒီးပှၤကိးဂၤဒဲးအိၣ်လီၤ. ဒီးတၢ်ဂ့ၢ်တၢ်ကျိၤတမံၤဖီခိၣ်ဒီးတၢ်ကဲထီၣ်သးဒီးအိၣ်လီၤမ့ၢ်နီၤ. အခီပညီန့ၣ် တၢ်လၢတကြၢးကဲထီၣ်ဘၣ်သ့ၣ်တဖၣ်န့ၣ် ဘၣ်သဂၢၢ်သးန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်တၢ်ဂ့ၢ်တခါ ဒီးတၢ်ဂ့ၢ်တၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲလၢသုးက့တၢ အတၢ်ဂ့ၢ်တခါအံၤ ဆိကမိၣ်ဒီပုၢ်ဒီဝဲၢ်အဂၤကသ့ၣ်ညါလံ လၢကညီကွဲၤလ့လိၤသန့ဒုး ဘၣ်တၢ်ကွဲးဒီးလၢပယီၤကျိာ်ကညီကျိာ်ခဲလၢာ်လီၤ. ဒီးတၢ်ကစီၣ်တနီၤနီၤဒုးပာ်ဖျါထီၣ်ရၤလီၤဝဲသးအိၣ်လံ. သနာ်က့ဒီးတၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ အဝဲဒၣ်ခီပညီန့ၣ် တဲဝဲဒၣ်ဒ်အံၤနီၤ ချၢၣ်ဃဲၤ BGF သုးကလၢၤအဃိ သဝီဖိက့ၤဟံၣ်တဘူၣ် ထံၣ်ဘၣ်တၢ်ကီတၢ်ခဲ ဒီးအဲၣ်ဒိးလၢ အဝဲတၢ်ကထုးကွံာ်ဝဲသုးကလၢၤဝဲအံၤနီၤ. ဒီးတၢ်ကစီၣ်န့ၣ် ဘၣ်တၢ်ကွဲးလီၤဝဲဖဲလါ November 29 သီ 2024 နံၣ် လၢကညီကွဲၤလ့လိၤသန့မ့ၢ်နီၤ ဟီၣ်ကဝီၤတၢ်လီၢ်သ့ၣ်တဖၣ်အီၤဒ်န့ၣ် ပဘံၣ်လီၤမဲာ်ယဲပထံၣ်တမှံလီၤမ့ၢ်နီၤ လၢပှၤလၢလဲၤဘၣ်က့ၤဘၣ်သ့ၣ်တဖၣ်န့ၣ် ဒီးတၢ်လီၢ်န့ၣ်မ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ်သုးက့တၢ ဖၣ်အၣ်ကီၢ်ဆၣ်နီၤ လၢအမ့ၢ်ဝဲဒၣ် ဘူပြၢၣ်ကရူၢ်အပူၤ ခီပညီန့ၣ် မ့ၢ်ဝဲဒၣ် KNLA သုးက့နီၣ်ဂံၢ် 1 စ့ၢ်ကီး သုးက့တၢ သုးက့နီၣ်ဂံၢ် 1 သုးရ့ၣ် 1 အတၢ်ပၢၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ဝဲအံၤန့ၣ် ခီဖျိလၢချၢၣ်ဃဲၤ BGF သုးကလၢၤအံၤအဃိ တုၤလၢခဲအံၤ သဝီဖိတဖၣ်က့ၤဆူအဟံၣ်အဃီတဘူၣ်ဒံးဘၣ် ထံၣ်ဘၣ်တၢ်ကီတၢ်ခဲဒီး အဲၣ်ဒိးဝဲလၢတၢ်ကထုးကွံာ်သုးကလၢၤအံၤအဂ့ၢ်န့ၣ် သဝီဖိတဖၣ်စံးဝဲန့ၣ်လီၤ. ဒီးစခန်းဝဲန့ၣ်မ့ၢ်ဝဲဒၣ်ပူၤတ့ဝ့အစခန်းမ့ၢ်နီၤ. ပူၤတ့ဝ့ပူၤသီစခန်းလၢညါန့ၣ် ပသ့ၣ်ညါလီၤ ပူၤတ့ဝ့တမ့ၢ်လၢသ့ၣ်ကတ့ ပူၤတ့ဝ့လၢ အကဲဝဲဟီၣ်ကဝီၤခံဒံး အခိၣ်အဝဲမ့ၢ်ဝဲဒၣ် 1014 BGF အသုးရ့ၣ်သုးဒ့ခံသုးဒ့ခိၣ်မ့ၢ်နီၤ အတၢ်လီၢ်. ဒီးဖဲ 2021 သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ ဖဲလါမးၡးအခါန့ၣ် ချၢၣ်ဃဲၤသဝီပူၤ ပယီၤသုးဒီး BGF သုးပာ်ဖှိၣ်နုာ်လီၤဆ့ၣ်နီၤအိၣ်ဝဲ လၢသဝီပူၤ တ့ထီၣ်ဘှီထီၣ်လီၤဆီဝဲအသုးကလၢၤဒီး တၢ်တ့ထီၣ်သုးကလၢၤအံၤအဖီခိၣ် ပၣ်ဃုာ်ဝဲ ပှၤသဝီဖိအဟံၣ်အဃီ တၢ်သူၣ်ထီၣ်တစးန့ၢ်ဒံး 20 ဖျၢၣ်ဘၣ်. အဃိသဝီဖိလၢအအိၣ်သုးကလၢၤအခိၣ်အဃၢၤတဖၣ်ပျံၤတၢ်ဖုးတၢ် ဘၣ်ဟးစံၣ်အိၣ်လၢဒူသဝီအဂၤ တုၤလၢခဲအံၤ တက့ၤဘၣ်လၢအဟံၣ်အဃီဒံးဘၣ်န့ၣ် အိၣ်ဝဲဒၣ် 3 နံၣ်လံအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်လၢချၢၣ်ဃဲၤသုးကလၢၤတဖျၢၣ်အံၤန့ၣ် ဒီပုၢ်ဒီဝဲၢ်နီၤ, ပှၤတနီၤနီၤတဲနီၤ သုးက့တၢတလဲၤခးဘၣ်မ့ၢ်ကဲ နလဲၤခးတညီဘၣ် ဒီပုၢ်ဒီဝဲၢ်နီၤ. ဘၣ်မနုၤလဲၣ် အဝဲကီဒိၣ်မး, အဝဲတ့ဝဲဒၣ်န့ၣ် အဝဲတ့ဝဲန့ၣ် တီတီကျဲန့ၣ် ခံပာ်လၢာ်လီၤ. ကျဲန့ၣ်ခံပာ်လၢာ် တဲဝဲလၢညါ BGF အိၣ်တက့ၢ် ပယီၤသုးအိၣ်တက့ၢ် ဘၣ်ဆၣ်သနာ်က့န့ၣ် ခဲန့ၣ်အိၣ်ယီၤသး, အအိၣ်ယီၤသးန့ၣ် ပှၤလဲၤမၤဒီးပှၤလဲၤခးတဘျီဘျီညါ ပသ့ၣ်ညါလၢ KNLA သုးရ့ၣ်တၢ KNDO လဲၤခးယ့ၤ, KNDO သုးရ့ၣ်ခံပှၤလဲၤခးယ့ၤ, ဒီးအဝဲသုးက့တၢသုးရ့ၣ်တၢသုးဒ့ခံပှၤလဲၤခးယ့ၤ, ဒီးသုးခိၣ်မတၤတဂၤ ပတယၢၤထီၣ်အမံၤလၢၤဘၣ် ဟီၣ်ကဝီၤဝဲန့ၣ်, ဒီးပှၤလဲၤခးန့ၣ် အဝဲသ့ၣ်န့ၣ်လၢခံန့ၣ် အဝဲသ့ၣ်တၢ်လီၢ်န့ၣ် အူအီၣ်ထီၣ်တစဲးတမှဲၤလီၤဒ်န့ၣ် အဝဲသ့ၣ်က့ၤဂုၤလီၤက့ၤအသုးကလၢၤ, အက့ၤဂုၤလီၤဝဲလၢသဝီပူၤတပၤ လၢညါန့ၣ်အိၣ်လၢသဝီချၢတစဲးဖိမၤသးကျဲကပၤဝဲန့ၣ်မ့ၢ်နီၤ လၢတိၤဘူးတုၤတိၤဝဲန့ၣ်, ဘၣ်ဆၣ်သနာ်က့ခဲအဝဲမၤလီၤဝဲတၢ်ကိးပူၤတပၤလီၤဒ်န့ၣ် လၢပသ့ၣ်ညါထွဲအသိး ယအဲၣ်ဒိးတဲထွဲအီၤမ့ၢ်နီၤ, အဂၢၤန့ၣ်ကမျၢၢ်ဟံၣ်တကးဘၣ် မုၢ်နၤခီန့ၣ် အဝဲသ့ၣ်ဟးခူၣ်တၢ်ပူၤအိၣ်လၢပှၤဟံၣ်ဖီလာ်န့ၣ်, ဟးအိၣ်ပၠးလၢပှၤဟံၣ်ဖီလာ်, မုၢ်ဆါခီန့ၣ် အက့ၤအိၣ်လၢအသုးကလၢၤပူၤဒီး ဟးအိၣ်လၢစီၤသ့မၠိအိၣ်ဝဲဒၣ်ဒ်န့ၣ်မ့ၢ်နီၤ, မၤဝဲဒ်န့ၣ် ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်နီၤ လၢသုးကလၢၤအံၤအဃိ သဝီဖိတဖၣ်ခီဖျိဘၣ်ဟးစံၣ်အိၣ်လၢပှၤဒူသဝီ ဆၢကတီၢ်ယံာ်ထီၣ်လံအဃိ တၢ်ကီခါခဲအံၤ တကီခါခဲအံၤ တၢ်ကီတၢ်ခဲအိၣ်ထီၣ်လၢ တၢ်အိၣ်တၢ်ဆိးအမဲာ်ညါ လၢကဖံးအီၣ်မၤအီၣ်အဂီၢ်စ့ၢ်ကီး တၢ်လီၢ်တၢ်ကျဲတအိၣ်ဘၣ်အဖီခိၣ် ကမျၢၢ်တဖၣ်အဲၣ်ဒိးဝဲလၢ တၢ်ကထုးကွံာ်ဝဲသုးကလၢၤအံၤအဂ့ၢ်န့ၣ် ချၢၣ်ဃဲၤသဝီဖိတဖၣ်စံးဝဲဒၣ်န့ၣ်လီၤ. ညီၤကိ ညီၤကိ ပယီၤကိး ညီၤကိစခါမ့ၢ်နီၤ. ဘၣ်ဃးတၢ်ဂ့ၢ်ဝဲအံၤန့ၣ် ချၢၣ်ဃဲၤသဝီပိာ်မုၣ်လၢအဘၣ်ကွၢ်ဆၢၣ်မဲာ်ဝဲတၢ်ဂ့ၢ်ကီအံၤတဂၤစံးဝဲလၢ BGF န့ၣ် ဟဲတ့ထီၣ်အသုးကလၢၤဖဲပဟံၣ်ကပၤန့ၣ်မ့ၢ်နီၤ, အဝဲသ့ၣ်ဂၢၤတၢ်န့ၣ် ပၣ်ဃုာ်ပဟံၣ်ပဃီပအိၣ်တသ့လၢၤဘၣ်ဘျီ, ပဘၣ်ဟးစံၣ်အိၣ်က့ၤလၢအဂၤန့ၣ် ပဟးစံၣ်န့ၣ် 2 နံၣ်ဘျဲၣ်လံ, ပဟးစံၣ်န့ၣ် 2 နံၣ်ဘျဲၣ်လံ. ပဝဲဒၣ်ပအဲၣ်ဒိးဘၣ်သးလၢ အိၣ်ဖဲန့ၣ်လၢၤတဂ့ၤ, သုးလီၢ်လၢတၢ်လီၢ်အဂၤ, အဝဲသ့ၣ်အိၣ်တၢ်န့ၣ် လၢသဝီပူၤတီတီလီၤ. ဘၣ်ပၠးလၢပှၤဟံၣ်ဘျီတကဲးစ့ၢ်ကီးဘၣ်. မ့ၢ်စဲးအိၣ်ဒ်အံၤဒုး တစိၤလၢပှၤ ပကဟးအိၣ်လၢအဂၤဒီး ပတၢ်လီၢ်တၢ်ကျဲတအိၣ်ဘၣ်, နဟးအိၣ်လၢပှၤသဝီ ဒီးနဘၣ်ဖံးအီၣ်မၤအီၣ်စ့ၢ်ကီး. ခဲအံၤ နဟးအိၣ်လၢပှၤသဝီဘျီ နဖံးအီၣ်မၤအီၣ်တၢ်န့ၣ် အဆင်တပြေဘၣ် တသ့ဝဲဘၣ်န့ၣ်လီၤ. အဂ့ၢ်န့ၣ် စံးဘၣ်ဝဲဒၣ်ကညီကွဲၤလ့လိၤန့ၣ်လီၤ. တကးဒံးဘၣ် ဖဲ BGF နုာ်လီၤအိၣ်ဝဲအခါန့ၣ် လၢကတ့ထီၣ်သုးကလၢၤတၢ်သူၣ်ထီၣ်အဂီၢ် ဟံးန့ၢ်ဆူၣ်ဝဲသဝီဖိ အဟံၣ်ပူၤ တၢ်ဖိတၢ်လံၤ ဟံၣ်ထူၣ်ဝၣ်သ့ၣ်တဖၣ်ဒီး ဒ်န့ၣ်အသိးလၢအဝဲသ့ၣ်တၢ်လီၢ်အခိၣ်အဃၢၤန့ၣ် အိၣ်ဒီး ဒိးလီၤဃာ်ဝဲဒၣ်မ့ၣ်ပိၢ်ဝးဝးတရံးအဃိ ပှၤကမျၢၢ်ဃုာ်ဒီးဆၣ်ဖိကီၢ်ဖိ ဘၣ်ဒိဘၣ်ထံးအိၣ်ဝဲအသိး ကယဲၢ်မ့ၢ်သဝီဖိလၢအိၣ်ဘူးဖဲန့ၣ်တဖၣ် ဟးစံၣ်အိၣ်ကဒုခဲလၢာ်န့ၣ်လီၤ. အဂ့ၢ်န့ၣ် လီၢ်ကဝီၤကမျၢၢ်လၢအဂၤတဂၤစံးဝဲစ့ၢ်ကီးန့ၣ်လီၤ. လၢညါန့ၣ် မၢပှၤလဲၤဆၢသ့ၣ်ဆၢဝၣ်မးမးလီၤ. ဖဲပဟံၣ်တၢ်ခံလီၤတကုာ်န့ၣ် ပှၤအိၣ်တဘူၣ်နီတဂၤလၢၤဘၣ်. ဘၣ်မနုၤလဲၣ်န့ၣ် ဟံၣ်ခိၣ်ဟံၣ်ဃၢၤန့ၣ် ပှၤဒိးလီၤဃာ်မ့ၣ်ပိၢ် မ့ၣ်ပိၢ်ဘၣ်ပှၤသဝီဖိတဂၤဖဲအက့ၤဒ့အီၣ်ပနွဲၢ်သၣ်အခါန့ၣ် ဘၣ်ခီၣ်မ့မ့ၢ်လၢကျီၢ်ပနၢ် မဲာ်တဲးလဲးဒီးထိးဖိတဖၣ်ဒုးဘၣ်ဒိဒီဒူၣ်. တၢ်ခိၣ်တၢ်ဃၢၤဖဲန့ၣ် ပှၤလဲၤတဘူၣ်နီတဂၤဘၣ်. မ့ၢ်ဝံၤ အဝဲသ့ၣ်ဟဲအိၣ်အခါန့ၣ် ဟံးပှၤသ့ၣ်ပှၤဝၣ် ဟံးပှၤဟံၣ်ဖီလာ် လၢပှၤပာ်ခူသူၣ်ဃာ်ဘံဒိတဖၣ်န့ၣ် ဟံးဝဲခဲလၢာ်လီၤ. ကယဲၢ်မ့ၢ်သူဝဲသ့န့ၣ် ဟံးဝဲခဲလၢာ်လီၤ. မ့ၢ်အမၤမနုၤလဲၣ်ဒုးတၢ်တသ့ၣ်ညါဘၣ်. ခဲအံၤပဘၣ်သးက့ၤအိၣ်လၢပကစၢ်ဟံၣ်က့ၤအိၣ်တဘူၣ်ဘၣ်. ဘၣ်ဟးအိၣ်လၢပှၤသဝီအံၤ တနံၣ်ဝံၤတနံၣ်အံၤ ကဲထီၣ် 3 နံၣ်လံ. တၢ်လီၤဆီတအိၣ်နီတမံၤဒံးဘၣ်. ကဘၣ်မၤ ကဘၣ်အိၣ်ဒံးဖးယံာ်ဧါ တသ့ၣ်ညါဘၣ်အဂ့ၢ်န့ၣ် စံးဝဲဒၣ်န့ၣ်လီၤ. ဒ်န့ၣ်အသိး BGF သ့ၣ်တဖၣ်အံၤ သိလ့ၣ်လၢအလ့ၣ်ထီၣ်လ့ၣ်လိၤဖဲန့ၣ်တဖၣ် အဝဲသ့ၣ်အိၣ်ခိးသမံသမိးတၢ် ခိးထၢဝဲတၢ်ခိတၢ်သွဲတကးဒံးဘၣ် လၢအဝဲသ့ၣ်ဟဲအိၣ်ဆီလီၤအသးဒ်အံၤအဖီခိၣ် ကဲထီၣ်တၢ်နီၤတၢ်ဘျးလၢကမျၢၢ်တၢ်ဟးထီၣ်က့ၤလီၤအမဲာ်ညါ ကၠိစ့ၢ်ကီးတၢ်အိးထီၣ်တဘူၣ်လၢၤဘၣ်, ဘၣ်တုၤလၢခဲအံၤအဂ့ၢ်န့ၣ် တဘူၣ်လၢၤဘၣ်, တုၤဝဲဒၣ်လၢခဲအံၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိး ပသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒ်လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးန့ၣ် ချၢၣ်ဃဲၤ BGF သုးကလၢၤတၢ်လီၢ်အံၤ အပူၤကွံာ်မ့ၢ်ဝဲ KNU တၢ်သမံသမိးတြဲၤလီၢ်ဒီးဘၣ်ဖဲ 2021 သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ လါမၤရှးန့ၣ် ပယီၤသုးနုာ်လီၤခးထီၣ်ဟံးန့ၢ်ဝဲတၢ်လီၢ်အံၤဝံၤ BGF စ့ၢ်ကီးနုာ်လီၤဆ့ၣ်နီၤတ့ထီၣ်အသုးကလၢၤန့ၣ် အသုးကလၢၤဒီးဆ့ၣ်နီၤဝဲတုၤလၢခဲအံၤတပူၤဃီန့ၣ်လီၤ. ဒီးတၢ်သ့ၣ်ညါဝဲဒၣ်န့ၣ်လီၤ. ဖဲသုးခိးကီၢ်ဆၢနုာ်လီၤဆ့ၣ်နီၤဝံၤလီၢ်ခံန့ၣ်စ့ၢ်ကီး ဟီၣ်ကဝီၤတၢ်ပၢၢ်ဆၢသုးကလၢၤကရူၢ် လဲၤခးစဲးပြဲးအိၣ်ဝဲတလီၢ်လီၢ်အဖီခိၣ် BGF တကပၤ က့ၤခးလီၤကဒါကျိဖးဒိၣ်ဆူသဝီ တၢ်ဖံးအီၣ်မၤအီၣ်အလီၢ်ကျိာ်ပူၤအိၣ်ဝဲတလီၢ်လီၢ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲစ့ၢ်ကီးန့ၣ်လီၤ. ဒ်န့ၣ်အသိး တခီခါခဲအံၤ ဟံၣ်ခိၣ်အဖျၢၣ်လၢအိၣ်တ့ၢ်သဝီပူၤတဖၣ် ဘၣ်အိၣ်လၢတၢ်ပျံၤတၢ်ဖုးအပူၤဒီး စးထီၣ်လၢဟါခီ6နၣ်ရံၣ်လီၢ်ခံန့ၣ် အဝဲသ့ၣ်တအဲၣ်ပှၤလ့ၣ်လိၤက့ၤထီၣ်လ့ၣ်လိၤလၢ ဘၣ်ပံးဃာ်ဝဲတြဲၤအဃိ ဂ့ၢ်ဂီၤအူတၢ်ဂ့ၢ်တၢ်ကျိၤမ့ၢ်ကဲထီၣ်အိၣ်ဘၣ်ဆၣ် လ့ၤတက့ၤတပျဲခီတဲာ်လၢၤဝဲဘၣ်အဂ့ၢ်န့ၣ် လီၢ်ကဝီၤကမျၢၢ်တဖၣ်စံးဝဲပသ့ၣ်ညါဘၣ်န့ၣ်လီၤ. ချၢၣ်ဃဲၤသဝီအံၤ ဟံၣ်ခိၣ်အိၣ်ဝဲဒၣ်76ဖျၢၣ် ပှၤနီၣ်ဂံၢ်ကအိၣ်ဝဲအဂၤ400ဘျဲၣ်ဒီး ဘၣ်ဆၣ်ဖဲ BGF နုာ်လီၤအိၣ်ဆီလီၤအသးဝံၤအလီၢ်ခံန့ၣ် သဝီဖိဟံၣ်အိၣ်20ဘျဲၣ်လၢ တၢ်ကရၢၢ်ပၣ်ဃုာ်ဝဲလၢသုးကလၢၤအကိပူၤအံၤဒီး ဟံၣ်လၢအိၣ်ဘူးဖဲန့ၣ်တဖၣ် ပာ်ဖှိၣ်ခဲလၢာ် ဟံၣ်ဒူၣ်ကအိၣ်ဝဲ40ဃၣ်ဃၣ် ဟံၣ်ဖိဃီဖိသ့ၣ်တဖၣ်အံၤ ဘၣ်စံၣ်ပလဲၤသးလၢပှၤဒူသဝီတုၤလၢခဲအံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဘၣ်ဃးတၢ်ဂ့ၢ်ကဲထီၣ်အသး BGF နုာ်လီၤဆီလီၤအသးလၢချၢၣ်ဃဲၤသဝီပူၤ တ့ထီၣ်သုးကလၢၤအပၣ်ဃုာ်ဒီးပှၤသဝီဖိအဟံၣ်အဃီတၢ်လီၢ်တၢ်ကျဲန့ၣ် BGF တကပၤဟံးမူဒါဘှါရှဲဝဲတအိၣ်နီတမံၤဘၣ်အဂ့ၢ် ကမျၢၢ်စံးဝဲဒ်န့ၣ်အသိး ဘၣ်ဃးဒီးတၢ်ဂ့ၢ်လၢအကဲထီၣ်တဖၣ်ဒ်သိးပာ်ဂၢၢ်ပာ်ကျၢၤအီၤ လီၤတံၢ်လီၤဆဲးကန့ၢ်အဂီၢ် ကညီကွဲၤလ့ၣ်လိၤတန့ၢ်ကဆဲးကျိးဒီး BGF ပှၤဘၣ်မူဘၣ်ဒါ ဘၣ်ထွဲဘၣ်ဆၣ်ဆဲးကျိးဝဲတန့ၢ်ဘၣ်န့ၣ်လီၤ. နဆဲးကျိးကန့ၢ်ဧါ, တၢ်တခါအံၤလၢညါ ပှၤတဲလီၤဘျဲလံဒီးနီၤ, တၢ်အိၣ်သးဖဲန့ၣ် မၤသးယဲလဲၣ် ဟဲမၤသးယဲလဲၣ် ဟဲဆီလီၤသးယဲလဲၣ်န့ၣ် အဝဲသ့ၣ်မၤဝဲလၢကမျၢၢ်ကဆိးယါလီၤနီၤ, တအိၣ်လီၤဆီ မ့ၢ်အိၣ်လီၤဆီန့ၣ် ပှၤရှဲအီၤဖျိးဖးယံာ်လံနီၤ, မၤဝဲလၢကမျၢၢ်ကဆိးဒ်န့ၣ်လီၤဒီး ပှၤမ့ၢ်မၤဒီး ဟံးဝဲခီၣ်တဃာ် ကန့ၣ်လီၤမးနီၤ, အဝဲကီခီပညီလၢကမျၢၢ်နာ်က့တနီၤန့ၣ် တၢ်ဂဲၤဆၢထၢၣ်ဃုာ်ဒီး BGF ဒီးအိၣ်ယံၤအဃိန့ၣ် တၢ်အံၤကီလီၤတၢ်ဂၤန့ၣ်, ဒ်လဲၣ်ဒ်လဲၣ်အံၤန့ၣ် ပမ့ၢ်တဲလၢတၢ်ကတိၤလၢလၢာ်န့ၣ် တၢ်လၢ BGF န့ၣ် မ့ၢ်ဒၣ်ပြည်သူ့စစ်လီၤမးနီၤ, ပတအဲၣ်ဒိးတဲဆါပပှၤကလုာ်ဘၣ်သနာ်က့ တၢ်ပြည်သူ့စစ်လီၤဒ်န့ၣ် နဘၣ်မၤထွဲမီၤစိရိၤတၢ်ဘၣ်ထွဲလီၤမးနီၤ, တၢ်လၢ အဝဲ ထံၣ်မဲာ်က့ၣ်န့ၣ် မဲာ်က့ၣ်လီၤ နဖျီၣ်လၢမိၢ်တၢ်တန့ၢ်ဘၣ် ဒီပုၢ်ဒီဝဲၢ်မးနီၤ, တၢ်လၢပှၤယိၤကဒါဘီန့ၣ် သ့ၣ်စးမ့ၢ်ဖီၣ်န့ၣ် ကဖီၣ်တကထၢလီၤ, တုၤလၢဖီၣ်ကထၢမ့ၢ်အါလံယါလီၤ ကက့ၤညီထီၣ်န့ၣ်တညီလၢၤဘၣ် ဒီပုၢ်ဒီဝဲၢ်လၢအထီထီၣ်လီၤမးနီၤ, ဒ်လဲၣ်ဒ်လဲၣ် ပကလဲၤက့ၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢအဂၤတခါ, ဘၣ်ထွဲဘၣ်ဃးဝဲဒၣ်ဒီး အဝဲသုးမီၤစိရိၤစံးဝဲဒၣ်လၢ အဝဲဒၣ်ဖၣ်ပူၣ်သုးကလၢၤဒုးယၤဝဲလီၢ်န့ၣ် တဲဝဲဒၣ် အဝဲတၢ်ပၢၤဃာ်တြီဃာ်ဝဲမ့ၢ်န့ၢ်န့ၣ် သုးမီၤစိရိၤကဟ့ၣ်ဝဲဒၣ်ခိၣ်ဖးနီၤ တဲဝဲဒၣ်န့ၣ် တၢ်ဂ့ၢ်တၢ်ကျိၤခါဒ်န့ၣ် ယကဖးန့ၢ်သုလၢပယီၤကျိာ်လီၤ အိၣ်တစဲးဖိလီၤမးနီၤ ယတကွဲးလၢအဂ့ၢ်လၢၤဘၣ်, တၢ်ဂ့ၢ်တၢ်ကျိၤန့ၣ်ကွဲးဝဲဒၣ်ဒ်အံၤ ဖၣ်ပူၣ်ဗျူဟာကုန်း စစ်ထိန်းနိုင်လျှင် ထက်တန်သည့် ဂုဏ်ပြုမှု ချီးမြှင့်မည်ဟု စစ်ကောင်စီ အရာရှိ ပြော ခီပညီလၢဖၣ်ပူၣ်သုးကလၢၤအံၤန့ၣ် တၢ်စဲးတြီဃာ်ဝဲ ဖီၣ်ဂၢၢ်ဖီၣ်ကျၢၤဃာ်ဝဲ မ့ၢ်တလီၤ ခီပညီမ့ၢ်တလီၤဘၣ်န့ၣ် သုးမီၤစိရိၤအပှၤလၢအိၣ်ဖဲန့ၣ်သ့ၣ်တဖၣ်န့ၣ် လၢအကြၢးဝဲဒီးခိၣ်ဖးတၢ်လၤကပီၤသ့ၣ်တဖၣ်န့ၣ် သုးမီၤစိရိၤကဟ့ၣ်ဝဲန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲလါနိၣ်ဝ့ဘၢၣ်29သီ 2024နံၣ် ဒီးတဲဝဲဒ်အံၤမ့ၢ်နီၤ KNU တပ်မဟာ 5 အုပ်ချုပ်နယ်မြေ မုတြီၢ်ခရိုင် ဖာပွန်အခြေစိုက် စစ်ကောင်စီဗျူဟာကုန်းတွင် နေထိုင်သည့် စစ်ကောင်စီတပ်ဖွဲ့များသည် ဗျူဟာကုန်းမကျရေး ဆက်လက်ထိန်းချုပ်ထားနိုင်ပါက ထိုက်တန်တဲ့ ဂုဏ်ပြုမှုများ ချီးမြှင့်ဂုဏ်ပြု ကြိုဆိုမယ်လို့ KNLA ပူးပေါင်းတပ်ဖွဲ့ထံ လာရောက်ပူးပေါင်းသည့် စစ်ကောင်စီတပ်တွေထံမှ သိရသည်. လၢ KNU မုၢ်တြီၢ်ကီၢ်ရ့ၣ် ဖၣ်ပူၣ်ဟီၣ်ကဝီၤနီၤ KNLA သုးက့နီၣ်ဂံၢ်ယဲၢ် ပသ့ၣ်ညါလၢဖၣ်ပူၣ်သုးမီၤစိရိၤအသုးကလၢၤလၢအမ့ၢ်ဝဲဒုးယၤဝဲလီၢ်လၢအိၣ်တီၢ်တဖျၢၣ်အံၤန့ၣ် သုးမီၤစိရိၤသုးကလၢၤတဖျၢၣ်အံၤန့ၣ် ပသ့ၣ်ညါဘၣ်ဝဲဒၣ်လၢပှၤအိၣ်ဖဲန့ၣ်ဖးအါန့ၣ်ညါနီၤ, အိၣ်ဒီးကဘၣ်လၢအဂၤတဲဝဲဒၣ်ခဲလၢာ်ခဲဆ့န့ၣ်ဒီး သုးဖိသုးမါန့ၣ် လၢယသ့ၣ်ညါလၢအပူၤကွံာ်န့ၣ်မ့ၢ်နီၤ, ယတဲအါထီၣ်စဲးမ့ၢ်နီၤ, ကအိၣ်ဝဲလၢအဂၤန့ၣ်ထီၣ်ဘးလၢ 700 ညါ, ဒီးပှၤလၢရဲၣ်ကျဲၤဝဲအယၤၡံၣ်န့ၣ် ပှၤလၢကဲသုးခိၣ်လၢ ဘၣ်ဃးလၢပတီၢ်အိၣ်တဖၣ်န့ၣ် အိၣ်ဖဲန့ၣ်အဂၤ 80 ညါ, ဖဲသုးကလၢၤဝဲန့ၣ် အဃိန့ၣ် ဘၣ်ခးဖးဃ့ၣ်သုးကလၢၤလၢ ဒီးတဲဝဲဒၣ်မ့ၢ် သုးမီၤစိရိၤတဲဝဲဒၣ်လၢ သုးကလၢၤဝဲအံၤ မီၤစိရိၤအသုးလၢအိၣ်ဖဲဖၣ်ပူၣ်ဘံၣ်အဂီၢ်န့ၣ် စဲးဖီၣ်ဂၢၢ်ဖီၣ်ကျၢၤဝဲသုးကလၢၤမ့ၢ်န့ၢ်န့ၣ် သုမ့ၢ်တလီၤဘၣ်န့ၣ် လၢတၢ်ကကြၢးဝဲဘၣ်ဝဲဒီးခိၣ်ဖး ဒီးပတီၢ်ထီဒီးတၢ်ကဟ့ၣ်လၤကပီၤဝဲဒၣ်လၢ အဝဲသ့ၣ်အစုပူၤန့ၣ် မီၤစိရိၤအသုးလၢအအိၣ်ဖဲဖၣ်ပူၣ်သုးကလၢၤဖဲ ဖၣ်ပူၣ်ဘံၣ်အဂီၢ်လၢအဃ့ၢ်ဖျိးဒီးက့ၤမၤသကိးက့ၤတၢ်လၢ က့ၤပာ်တၢ်စုကဝဲၤလၢ KNLA သုးပာ်ဖှိၣ်တဖၣ်အကျါန့ၣ် အဝဲတဲဘၣ်ဝဲတၢ်ဂ့ၢ်ဝဲအံၤန့ၣ်လီၤ. တဲဝဲဒ် ဗျူဟာကုန်းမကျရေးအတွက် ဆက်လက်တိုက်ခိုက်နိုင်လျှင် ဂုဏ်ပြုချီးမြှင့်မည်ဟု စစ်ကောင်စီတပ်ဖွဲ့တွေက KNLA သတင်းရင်းမြစ်က ဆိုပြောပါသည်. ဗျူဟာကုန်းအံၤမ့ၢ်တလီၤဘၣ် စဲးဖီၣ်ဂၢၢ်ဖီၣ်ကျၢၤမ့ၢ်ဂ့ၤန့ၣ် ဒ်တၢ်လၤကပီၤကြၢးဝဲဘၣ်ဝဲအသိးန့ၣ် တၢ်ကဟ့ၣ်ဝဲဒၣ်န့ၣ် ပှၤသုး အဝဲ မီၤစိရိၤသုးလၢဃ့ၢ်ဖျိးတဖၣ်စံးဘၣ်ဝဲဒၣ် KNLA ပှၤဟံးတၢ်ကစီၣ်န့ၣ်လီၤ. လက်ရှိမှာ ဖန်ဖြူဗျူဟာကုန်းတွင် စစ်ကောင်စီတပ်မိသားစုပါဝင်အားလုံး လူဦးရေ 700 ဦးခန့်ရှိနေပြီး အရာရှိအဆင့်မြင့်မှုများနှင့် 80 ဦးရှိတယ်လို့ အဆိုပါ KNLA သတင်းရင်းမြစ်က ဆိုပါသည်။ ဖန်ဖြူဗျူဟာကုန်းတွင် စစ်ကောင်စီတပ်ဖွဲ့များ စမ်းသို့ရာ ရိက္ခာ နှစ်နှစ်စာ ဖူလုံမှုမရှိနေသေးသည့်အပြင် ဆေးကုသဌာနနှင့် အိမ်သုံး မိသားစုအဆက်အသွယ်နိုင်ရေး ဆက်သွယ်ရေးစနစ်ပါရှိနေတယ်လို့ ဆိုပါတယ်။ လက်ရှိတွင်လည်း စစ်ကောင်စီဘက်မှ အကူလာရောက်နိုင်ရေး ထိုးစစ်ဆင်ကြိုးပမ်းလျက်ရှိနေပြီး နယ်မြေခံ BGF တပ်ဖွဲ့များလည်း လမ်းကြောင်းအကူအညီပေးမှုလည်းရှိနေတယ်လို့ အဆိုပါသတင်းရင်းမြစ်က ဆိုပါသည်။ ဒ်န့ၣ်တဲသ့အသိးလီၤမ့ၢ်နီၤ. ဆၢကတီၢ်ဖဲအံၤ ဖဲဖၣ်ပူၣ်အဗျူဟာကုန်းတဖျၢၣ်အံၤန့ၣ် တမ့ၢ်ဗျူဟာကုန်းလၢအဆံးဘၣ် ဒီပုၢ်ဒီဝဲၢ်, သနာ်က့တၢ်လီၢ်န့ၣ်ဘၣ်ဒီး တဲဝဲဒၣ်ဖဲန့ၣ် သုးမီၤစိရိၤလၢအအိၣ်တီၢ်ဖဲန့ၣ်ဒီးသုးဖိဒီးဟံၣ်ဖိဃီဖိခဲလၢာ်န့ၣ် အိၣ်ဝဲဒၣ်ပှၤကညီ 700 ညါဖဲန့ၣ်. တၢ် 700 န့ၣ် ဒီပုၢ်ဒီဝဲၢ်ဧၢ တကးဘၣ်နီၤ, လၢအပူၤကွံာ်န့ၣ် ဖိဒံဖိသၣ်ဒၣ်လဲာ်ပှၤဒုးကၠီၤကျိဖဲန့ၣ်မ့ၢ်နီၤ, အမုၣ်ခွါန့ၣ်တၢ်ခးကျိသ့လဲၣ်မ့ၢ်နီၤ. အဝဲ 700 ဒီး မ့မ့ၢ်လၢအသုးခိၣ်လၢရဲၣ်ကျဲၤတၢ် ပှၤလၢဘၣ်မူဘၣ်ဒါ ခီပညီဒီး စးထီၣ်ပတီၢ်ဒ်သိးလၢသုးယဲၢ်ခိၣ် သုးဒ့ခိၣ် သုးရ့ၣ်ခိၣ် တၢ်ပၣ်န့ၣ် ခဲလၢာ်ခဲဆ့န့ၣ် အိၣ်ဂၤ 80 ဒံးညါ. ဒီးတကပၤအီၤဒ်န့ၣ် အဝဲသ့ၣ်န့ၣ် အိၣ်ဒီးတၢ်အီၣ်သ့ၣ်တဖၣ်နၢၤနၢၤလီၤဖဲန့ၣ်မ့ၢ်နီၤ. ဖဲသုးကလၢၤပူၤန့ၣ် တၢ်အီၣ်န့ၣ် လၢခံနံၣ်အဂီၢ်ဆူမဲာ်ညါန့ၣ် ဘၣ်ကိၢ်ဘၣ်ဂီၤဘၣ် အ့စ့လီၤ, အိၣ်ဝဲတီၣ်တ့လီၤ. ဒီးတကပၤတခီန့ၣ် အဝဲသ့ၣ်အိၣ်ဒီးအစဲးသ့ၣ်တဖၣ် အစဲးဖီကဟၣ်သ့ၣ်တဖၣ် အကျိၤအကျဲသ့ၣ်တဖၣ်လၢအဆဲးကျိးဘၣ်ဒီးဟံၣ်ဖိဃီဖိလၢတၢ်လီၢ်ခံန့ၣ် အိၣ်ဝဲစ့ၢ်ကီးလီၤ တဲဝဲဒ်န့ၣ်. အဃိသတးဒီး ဒ်သိးသုးကလၢၤဝဲအံၤန့ၣ် အသုးကျိၤစ့ၢ်ကီးသ့ၣ်တဖၣ်ကဟဲလူၤဝဲကန့ၢ်အဂီၢ်န့ၣ် ဆၢကတီၢ်ခဲအံၤ မီၤစိရိၤသုးတဖၣ်ဃုဂဲၤဝဲဒိၣ်ဒိၣ်မုၢ်မုၢ်လီၤ. ဒီးတကပၤတခီန့ၣ် BGF စ့ၢ်ကီး ဃုစၢၤဝဲသ့ၣ်ကျဲလၢ ဟဲထီၣ်ဆၢသကိးဝဲသ့ၣ်သုးကျိၤန့ၣ် အိၣ်ဝဲဒၣ်အဂ့ၢ်န့ၣ် ဟီၣ်ကဝီၤပှၤဟံးတၢ်ကစီၣ်ဒီး ဒုးယၤဟီၣ်ကဝီၤတၢ်မဲာ်ညါပှၤဟံးတၢ်ကစီၣ်တဖၣ်စံးဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤ Okay ဒီပုၢ်ဒီဝဲၢ် ဒ်လဲၣ်ဒ်လဲၣ်အံၤဒီး တၢ်ဂ့ၢ်တၢ်ကျိၤမ့ၢ်လီၤတိၢ်လီၤဆီလၢအဂုၤအဂၤ မ့ၢ်အိၣ်ဒီးပကစဲးပာ်ဖျါန့ၢ် ဒီပုၢ်ဒီဝဲၢ်လၢခံမ့ၢ်နီၤ. Okay ဂီၤလၢအဂ့ၤကိးဂၤဒဲး ဟါလၢအဂ့ၤကိးဂၤဒဲး နံၤလၢအဂ့ၤကိးဂၤဒဲးမ့ၢ်နီၤ. တနီၤအိၣ်ဒီးကမ့ၢ်ဂီၤလၢအဂ့ၤ တနီၤအိၣ်ကမ့ၢ်ဟါလၢအဂ့ၤ တနီၤအိၣ်ကမ့ၢ်နံၤလၢအဂ့ၤဒ်န့ၣ်. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် မူသုတၢ်စံးတၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ. ဝဲန့ၣ်ဟါလၢအဂ့ၤခဲလၢာ်.